ယဖး ဒီးလံ ကဖီလံဘီယံ ဆီဒံပၢ်ယံ ဆီဒံဖီ ဆီဒံ ဆီဒံအိၣ်ဒံးမး. ဘၣ်ယီၤဖးဒီးလံ, ဒီးလံ ဒီးလံ တဘိကီး အံၤဘီသ့ခံ, အံၤဘီသ့ခံမးလီၤ. ပှၤဃီတသ့ၣ်ညါ, ပှၤလံာ်ဘီဒၣ်အိၣ်လၢသ့ၣ်ခံ ဝဲအီၤတကဲဝဲလံာ်ဘီခိၣ်ပူၤ, တဲလံာ်ဘီဒီး အိၣ်လၢဟီၣ်ခိၣ်လိၤယဲန့ၣ်, အိၣ်တၢ်ပူၤနီၤ အိၣ်လၢတၢ်ပူၤနီၤ. နမ့ၢ်သ့ၣ်ခံ, နမ့ၢ်သ့ၣ်ခံန့ၣ် တဒုဒုဒုပြံအီၤနီၤ. မ့ၢ်ပာ်လၢ battery ဖိနီၤ, ဒီးလံ, လံာ်ဘီသ့ၣ်ခံအံၤခါ, ဘၣ်တ့ဃၢၤန့ၣ် တၢ်အိၣ်ဘၣ်တ့ဃၢၤ, မၤခးလံာ်ဘီ တနၤနီၤ, ပှၤတစိၤလဲၤ ပှၤတစိၤဟဲမး. အဝဲဒၣ်ကိးက့မ့ၢ်ထံၣ်လၢပှၤအဝဲ က့ၤလီၤက့ၤ, က့ၤလီၤ, တကဆီလံ, နကမၤဒၣ်ဝဲ နကမၤဆိကဲး, န့ၣ် ဘၣ်ပာ်မ့ၢ်ထံၣ် တစု, အဝံၤနီၤ, အသ့ၣ်အိၣ်ဒီး နလဲၣ်, ကဒီး, ကဒီးက့ၤ, ယၤန့ၣ် တၢ်တကပၤဒုး တမှံၤဖီထီၣ်ညါအံၤ, ကၠီလီၤပာ်လၢဖးထံဧါ. ပၢနုာ်ခဲကီး, ယဘိဝံၤလၢနၤ, ဝံၤလံ, ဝံၤလံ. တၢ်အဝဲတပာ်ကဲလၢအဝဲတၢ်အိၣ်ကၢ်ဘၣ်န့ၣ်, အမ့ၢ်လၢပယီၤပ့ၤတၢ်န့ၣ်, အစုဒုးခီၣ်ဒုးဘၣ်တၢ်ဝံၤလီၤ, ယၤ တၢ်နၢမူတၢ်နၢဆှီမ့ၢ်ဘၣ်, ပသဝီပသဝီ, သဝီသဝီ, ဝံၤလီၤဘျီဃီန့ၣ် ဖးဖးဖးန့ၣ်, ဝံၤလီၤဘျီဃီ, ဘျီဃီန့ၣ်, ဘျီဃီန့ၣ်, ပဘၣ်တလူၤန့ၣ်နၤ ပသသးကီး, ပသသးပိၢ်တစဲးဒီး, ဟါ တဲအီၤတကိးနီၤ, ကဲဘျီန့ၣ်တယီဘၣ်, အပုၢ်နုာ်တယီ, တယီ, ပုၢ်နုာ်တယီ န့ၣ်, တၢ်ဆိကမိၣ်, ဘျီန့ၣ်တၢ်ဆိကမိၣ် ဘၣ်မၤဘၣ်ပြိမ့ၢ်န့ၢ်ယၤ ဝဲ face cream မး, တကျိးနၢ်ဘၣ်ပြိမ့ၢ်န့ၢ်မး, ဆိကမိၣ်, ဘျီန့ၣ် ဆူလီၤ, ဆူလီၤလံမး, တိၢ်လီၤလံ, တိၢ်လီၤလံ. ကပြိလီၤကပီၤ ဘီသ့ၣ်ခံဒီးအံၤတမုၢ်ကီၢ်, ဘီသ့ၣ်ခံ, ကဖီလံဘီသ့ၣ်ခံ, ဖိသၣ်နိၣ်ဖိဖီလံ. ဟါ, လဲၤကီး န့ၣ်ဝဲ, ယွၤတ့ၢ်မိၢ်လၢမၤလီၤဝဲမၤယၤကီး, လံဘီမၤကဲဧါ, ယွၤတ့ၢ်မိၢ်မၤကဲဧါ, ဟါ, ကွၢ်လၢပသုးခိၣ်မး မၤတကဲလီၤနီၤ အါတလီၤဒဲးဘၣ်နီၤ. ဝံၣ်နဒၣ်နမၤတကဲဒဲးဘၣ်, တဲဖး, ဘိလီၤသူလံနီၤ. KNDO ပှၤသုးဖိဘၣ်ကဲအိၣ်တကံမး, ဝဲလၢအံၤခါလၢအသိပှဲၤသီမး, အီၣ်ဃိအီသ့ ပံၣ်ဘီအီသ့, ဒီးန့ၣ် ကီၢ်ဆံနီၤကဲ, အဆံဒီးခိၣ်တကးတံၢ်, ဆံဒီးခိၣ်အဆါတံၢ်န့ၣ်ဘၣ်, လဲၣ် ဝဲတၢ်နၢမူနၢကွၢ်ဒီးဂ့ၤဝဲ, တၢ်နၢမူ, တၢ်လ့ၣ်နၢမူနၢ, ဖၣ်တဲန့ၣ်ဟဲလၢသုးက့မနုၤလဲၣ်, သုးက့ဃု, အိၣ်ဒိၣ်သုးက့ဃု, သုး က့ပီစိလၢ ဖဲသုးက့နွံ သုးက့ယဲၢ် သုးက့ယဲၢ်လၢနၤ တၢ်ကပီၤကၢ်သုးက့ယဲၢ် လၢဂၤသုးက့နွံ သုးက့နွံစ့မူမး, လၢနၤသုးက့ယဲၢ်မိၤဆိ, သုးက့ယဲၢ်မိၤ, သုးက့ယဲၢ်ဝဲန့ၣ်မိၤဆိမး, ခးအီၣ်ဒၣ်ခးန့ၢ်တၢ်သူဘီၣ်သိၣ်, ဆိ, တယၤခိၣ်န့ၣ်, သုးခိၣ်ဒါမူ သုးက့နွံဧါ, အဝဲဖီလံနီၤ အံၤ, အအိၣ်လၢသုးက့ယဲၢ်နီၤ, ဖီလံနီၤအံၤ, ဖီလံ, ဖဲန့ၣ်ထံဘၣ်တုၤဖဲနီၤ ထံဘၣ်တုၤဖဲ, တဘိ, ဖီလံနီၤ, ပဒိၣ်ဒါမူဧါ, ပဒိၣ်ဒါမူ ကဲပဒိၣ်ညါကံ ပှၤလၢညါ, ပှၤပူၤမဲ, အလဲၤသုးခိၣ်မး, တၢ်ပၢဒုး, တၢ်ပၢဒုး, ကဘၣ်ထုးတလုာ်ထံတၢ်ပၢဒုး, မူသၣ်, တဲဘၣ် မူဖိအီၣ်တၢ်ဆူးတၢ်ဆါ ပျၢ်သ့ အအံၣ်ခါမ့ၢ်လီၤဒၣ်, မ့ၢ်ပၢ်လၢန့ၣ် ဝါမဲာ်တခုနီၤ, ထံလီၤသ့ၣ်နၤ ထီၣ်လီၤခါခးတအိၣ်လီၤဃီ, ပာ်လီၤအ့ၣ်ခါလံမ့ၢ်ဘၣ်, ခါလံဘၣ် နအီၣ်ဂ့ၤကသံၣ်ကပၢ်မး, ပာ်လီၤအ့ၣ်ခါလံ, ဘၣ်ဒိဘူးမး, ဘၣ်ဒိဘူးဘူးလဲၣ်, ပာ်လီၤအ့ၣ်ခါ, ဖးတၢ်အံၤနဘၣ်ပုၢ်နုာ်တထံလံဒီး, ဘၣ်ပုၢ်နုာ်ဧါ, ထံအီၤနီၤ အီၣ်ဘၣ်တရူးလီၤထံက့ အီၣ်ဝံၣ်ဝဲသ့န့ၣ်, တခါညီအံၤ မ့ၢ်လိၣ်အနုၢ်ကၢ်လၢစံၣ်ပီၤန့ၣ်, အဝဲသ့ၣ်န့ၣ်နဟဲသုးက့ယဲၢ်ဧါ, တၢ်အမဲရကၤတဘ့ၣ် ပှၤကညီသုးအိၣ်ပှဲၤလၢာ်လံ. ဘီကီး, ဘီကီးန့ၣ် လၢဘီကီးဝံၣ်န့ၣ်, ဖဲအဝဲကီၢ်ပယီၤဖိန့ၣ် ပှၤကညီဖိသ့ၣ်မး. ယဖးထံလီၤနီၤ, ပာ်လီၤလီၤနီၤ, ပာ်လီၤထံလီၤနီၤ, ဝဲ ယဖးပာ်လီၤထံလံ. ထံအီၤဒီးကဲထီၣ်အ့ၣ်ခါလၢာ်လံ. ဘၣ်ဃ့ၢ်ထီၣ်လံ, တၢ်နမူလီၤစ့ၢ်ကီး. တၢ်သူတဖီလီၤဝဲ, တၢ်သူတဖီလီၤနီၤ. အလလနၤ, Manager မး. ဘၣ်မ့ၢ်ကၠီဆီဒံၣ်ဘၣ်, ကၠီဆီဒံၣ်မ့ၢ်ဘၣ်, တဖျၢၣ်တဖျၢၣ် ပှၤအီၣ်ဘဲကၠီဆီဒံၣ်. ပနုၤတကိးသၣ်ဖး, တၢ်ခးသၣ်, တိၢ်ရၣ်ဒီး ဘၣ်ဒိဆါလၢတဆဲးဘၣ်, တၢ်ကီလၢတၢ်ပူၤန့ၣ် နကွၢ်အိၣ်ယၤ ပအိၣ်ဘၣ်နီၤ တၢ်ဆၢမုၢ်တပူၤန့ၣ်, အိၣ်ဘျီ, ထံၣ်ဒီးက့ၤဃုထံၣ်ဒီးပှၤတၢၢ်လၢပှၤတဲဆိကမိၣ်လၢ်ဘၣ်, တဲအီၤဘၣ်ဖဲဆိကမိၣ်န့ၣ်, မ့ၢ်လဲၣ်, အဝဲကိၣ်လိၣ်ထီၣ်ဝဲလဲၣ်, မ့ၢ်လၢကွၢ်ဖီတူၢ်, တၢ်လီၤတဝါဒီး, ယကွၢ်, ဖီပူဝဲကိၣ်လိၣ် လၢ်လၢ်, ပကမျၢၢ်ဒ်ပကမၤတၢ်တၢ်တိၤလၢတၢ်တိၤလၢ်လီၤ, အီၣ်ကဲလီၤဟး, ဝံၤလံ ဝံၤလံ မ့ၢ်ဘၣ်, ဆံးဆံးဟဲဟဲ, ဆံးဆံးဆၢဆၢလီၤ, မိၢ်ပိာ်ကျိလၢအီၣ်ယၤအိၣ်ဘၣ်နီၤ, တနံၤညါဝဲတဘၣ်အီၣ်မးဒီနံၤကျီ မူကါထံးနံၤ, ကွၢ်ဝဲဃးအိၣ်ဝဲ, မ့ၢ်ယၤဟါ, ဘၣ်တဂၤတကလဲၤ, တဂၤတကလဲၤ, ဘၣ်ဆၢလံ, မုၢ်ဖိ မုၢ်ဖိ, ဟဲကဲး, မ့ၢ်လီၤခဲန့ၣ်, အဝဲလီၤဆီကဲး, မ့ၢ်, နမူလီၤဆီကဲး, လိၣ်တဲဘၣ်, တဲလီၤတအိၣ်, တၢ်န့ၣ်အိၣ်ဆံ, နဒုးဒီးဟါလၢဘၣ်, ပှၤဆံၣ်, ပှၤဆံၣ် ပှၤဆံၣ် နကွၢ်တကွံာ်ကဘၣ်ကွၢ်အံၤ, ကွၢ်တကွံာ်ဒီးယသး, မုၢ်ဖိဂ့ၤ, မုၢ်ဖိဂ့ၤသံမး, အိၣ်တၢ်ဘ့ၣ်န့ၣ် ယမံၤပှၢ်တဲမး, မၤသးလီၤ, ဝံၤဒီးဆံးဘၣ်, နမူလီၤ, မၤလၢညါလိၣ်ဒီး, အီၣ်မ့ၤလီၤ, အီၣ်မ့ၤလီၤလၢၤဘၣ် ကဲဒ်မ့ၢ်, ပှၤယကအီၣ်ဆိတၢ်တခွးလၢၤ, ပှၤကၠီပလဲထံကၢ်မးမးန့ၣ် တၢ်ကလဲၤမံလၢယၤ, ပှၤယၤယဲကိး, ဝံၤလံကီး, ဝံၤလံ, ကလၢာ်လီၤ, အဝဲဒၣ်, ပဖီၣ်လံၤဘီမ့ၢ်,